မ်သုဘၣ်မုာ်ထီဘိတက့ၢ်. တနံၤအံၤ ပကမၤလိသကိး Leadership and the Bible လံာ်စီဆှံဒီးတၢ်ကဲခိၣ်ကဲနၢ် Spiritual Library ဒီးအခဲအံၤန့ၣ် ပကမၤလိသကိး လံာ်ဧ့စြၤ, စီၤဧ့စြၤအတၢ်ကဲခိၣ်ကဲနၢ်အဂ့ၢ်အံၤန့ၣ်လီၤ. အဆိပဃ့ယွၤတၢ်ဆိၣ်ဂ့ၤ. ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. တၢ်ဟးဂူာ်ဟးဂီၤတၢ်လီၤမုၢ်လီၤပီၢ်ဆၢကတီၢ်အိၣ်, ဒီးကစၢ်ယွၤဃုထၢထီၣ်ခိၣ်နၢ် လၢကဟဲက့ၤဒီးသူၣ်ထီၣ်ဘှီထီၣ်ဒီးမၤဂ့ၤမၤဘၣ်က့ၤတၢ်အဆၢကတီၢ်လီၤ. ဒီးပစံးဘျုးက့ၤနၤ လၢစီၤဧ့စြၤအတၢ်ကဲခိၣ်ကဲနၢ် ဒီးဟဲက့ၤဒီးသူၣ်ထီၣ်ဘှီထီၣ်က့ၤတၢ်အသိးန့ၣ် မုၢ်မဆါတနံၤအံၤ တၢ်လီၤမုၢ်လီၤပီၢ်သ့ၣ်တဖၣ်အိၣ်ဝဲအါမး, ပှၤကလုာ်အတၢ်လီၤပီၢ် ထံကီၢ်အတၢ်လီၤပီၢ် ဒီးဒ်န့ၣ်အသိး တၢ်ဘူၣ်တၢ်ဘါ တၢ်တီတၢ်လိၤ တၢ်ပၢတၢ်ပြးအတၢ်လီၤပီၢ်သ့ၣ်တဖၣ်အိၣ်အါမး, ဒီးကစၢ်ယွၤကဟ့ၣ်ပှၤတၢ်ကူၣ်သ့ခီဖျိလံာ်ဧ့စြၤ လၢပကဒိးန့ၢ်ဘၣ်တၢ်မၤလိဒီးကဲခိၣ်ကဲနၢ် ဒီးကဲထီၣ် ပှၤလၢအကဲတၢ်ဘျုးတၢ်ဖှိၣ်ကသ့န့ၣ် မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ်, ပၢ်ယွၤဧၢ, အၤမ့ၣ်. လံာ်ဧ့စြၤဒ်ဒီးအဝဲပသ့ၣ်ညါလီၤ. အဝဲပှၤကွဲးလံာ်န့ၣ်မ့ၢ်ဒၣ်စီၤဧ့စြၤလီၤ. အဝဲမ့ၢ်ပှၤလုၢ်တၢ်အဒိၣ်ဒီးအဝဲမ့ၢ်ပှၤကွဲးလံာ် လၢအဘၣ်တၢ်သိၣ်လိအီၤ highly trained in scriptures အဝဲဒၣ်ဘၣ်တၢ်သိၣ်လိအီၤလီၤတံၢ်လီၤဆဲး လၢစီၤပၤ အတၤၡါစတၤ ဒီးအဝဲမ့ၢ်ပှၤတဂၤလၢ အဟဲက့ၤဒီးသူၣ်ထီၣ်ဘှီထီၣ်က့ၤတၢ်အံၤန့ၣ်လီၤ. အဝဲလံာ်ဧ့စြၤအတၢ်ကလုၢ်ထူအီၤန့ၣ် အိၣ်ဝဲဒၣ်ဖဲ အဆၢဒိၣ် 7 အဆၢဖိ 27, 28 န့ၣ်လီၤ. အဝဲဒၣ်ဒိးန့ၢ်ဘၣ်တၢ်ခွဲးတၢ်ယာ် ဒီးအဝဲဒၣ်ဟဲက့ၤဒီးသူၣ်ထီၣ်ဘှီထီၣ်တၢ် 27, 28, အဆၢဒိၣ် 7 အဆၢဖိ 27, 28, ယွၤပပၢ်ကစၢ်လၢအပာ်တၢ်ဒ်န့ၣ်လၢစီၤပၤအသးကံၢ်ပူၤ, စီၤပၤအတၤၡါစတၤန့ၣ်လီၤ. ဒ်သိးအကမၤဃံမၤလၤယွၤအဟံၣ်လၢယရူၤၡလ့ၣ်အပူၤ, အခီပညီန့ၣ်န့ၣ် မ့မ့ၢ်ဒၣ်တက့ၢ် ပှၤတခီဘီမုၢ်ဖိအစီၤပၤဘၣ်ဆၣ်က့န့ၣ်ဒီး အသးအိၣ်ဝဲဒၣ်လၢယွၤအတၢ်လုၢ်ဟံၣ်န့ၣ် လၢယရူၤၡလ့ၣ်န့ၣ် ကဘၣ်တၢ်မၤဃံမၤလၤ ဒီးဒုးဘၣ်ယၤလၢတၢ်ဘျုးတၢ်ဖှိၣ်လၢစီၤပၤဒီးပှၤကလုာ်တၢ်အသးအမဲာ်ညါ, ကစၢ်ယွၤ အဲၣ်ဒိးဝဲဒၣ်လၢစီၤပၤဒီးအခီပညီစီၤပၤအတၤၡါစတၤ ဒီးအခီပညီပှၤကလုာ်တၢ်ယဲန့ၣ် ကဘၣ်သူၣ်ဘၣ်သးအီၤ, ဒီးလၢကယဲၢ်စီၤပၤပဒိၣ်ဖးဒိၣ်ခဲလၢာ်အမဲာ်ညါန့ၣ် မ်အဘၣ်တၢ်စံးထီၣ်ပတြၢၤတက့ၢ်. ဒီးယဆူၣ်ထီၣ်ဒ်ယွၤအကစၢ်အစုအိၣ်ဝဲလၢယလိၤအသိးန့ၣ်, အခီပညီန့ၣ် ဒ်ကစၢ်ယွၤအစုအိၣ်ဒီး စီၤလိၤစီၤပၤပဒိၣ်ပပှၢ် ခိၣ်နၢ်သ့ၣ်တဖၣ်ဘၣ်သူၣ်ဘၣ်သးဒီးယွၤအစုအိၣ်လၢအလိၤအသိးန့ၣ်, ယဒုးအိၣ်ဖှိၣ် ပှၤအခိၣ်လၢအံၣ်စရ့လးဖိအကျါ ဒ်သိးအကလဲၤထီၣ်ဒီးယၤလီၤ. အခီပညီန့ၣ် ကစၢ်ယွၤဟ့ၣ်အီၤတၢ်ခွဲးတၢ်ယာ်, စီၤလိၤစီၤပၤဘၣ်သူၣ်ဘၣ်သးအီၤ, ပဒိၣ်ပပှၢ်ခဲလၢာ်ဘၣ်သူၣ်ဘၣ်သးအီၤ, ဒီးဟ့ၣ်အီၤတၢ်ပျဲဒီးအဝဲဒၣ် ကိးဝဲဒၣ်ပှၤလၢအနာ်န့ၢ်အီၤသ့ၣ်တဖၣ်ဒီးအဝဲဒၣ်ဟဲက့ၤ ဒီးဘှီထီၣ်က့ၤ ဝ့ၢ်ယရူၤၡလ့ၣ် တၢ်လုၢ်ဟံၣ်အံၤန့ၣ်လီၤ. အဝဲအံၤန့ၣ်န့ၣ် စီၤစရူၤဘၤဘ့လး တခီဒီးစီၤယိၤၡူဆၢန့ၣ် အဝဲသ့ၣ်ဟဲက့ၤ ဒီးဘှီထီၣ်တၢ် လၢစီၤပၤကိရ့ၣ် အဝဲဟ့ၣ်လီၤတၢ်ကရၢၢ်အခါဒီးပှၤလၢအိၣ်တ့ၢ် remnant ဆၢန့ၣ် ဟဲက့ၤဒီးဘှီထီၣ်တၢ်သူၣ်ထီၣ်လီၤ. ဘၣ်ဆၣ်က့န့ၣ် တၢ်သူၣ်ထီၣ်န့ၣ် ဆိကတီၢ်သး တၢ်လုၢ်ဟံၣ်တၢ်အနံၣ် 80, အနံၣ် 80, ခဲအံၤန့ၣ် ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲသ့ၣ်တဖၣ် အဝဲဆၢန့ၣ် ဆိကတီၢ်သးအနံၣ်တဘျုးနံၣ်လံ. တၢ်သးခုကစီၣ်အလီၢ်သရိာ်တၢ်အိၣ်ဖှိၣ်သ့ၣ်တဖၣ် ဘၣ်တၢ်မၤတံာ်တာ်အီၤန့ၣ်လီၤ. ဒီးစီၤဧ့စြၤန့ၣ် အဝဲဟဲက့ၤဒီးသူၣ်ထီၣ်ဘှီထီၣ်က့ၤတၢ်အံၤန့ၣ်လီၤ. ဟဲက့ၤသူၣ်ထီၣ်က့ၤတၢ်လုၢ်ဟံၣ်အံၤန့ၣ်လီၤ. အဝဲအ structure န့ၣ် အဆၢဒိၣ် 1 ပလၢဃုအီၤန့ၣ်န့ၣ် incomplete work အဝဲန့ၣ်တၢ်မၤလၢအတလၢတပှဲၤအတဝံၤဒံးဘၣ် လၢစီၤဧ့စြၤအဆၢကတီၢ်န့ၣ် ဒီးအဆၢဒိၣ် 7 ပလၢ 10 အီၤန့ၣ်န့ၣ် အဝဲန့ၣ်န့ၣ် စီၤဧ့စြၤအတၢ်မၤ ဒ်ကစၢ်ယွၤကတိၤတၢ်ဒီးအီၤ, Ezra word oriented leadership အဝဲမ့ၢ်ပှၤလၢအမၤတၢ် ဒ်ကစၢ်ယွၤအတၢ်ကတိၤ work oriented, အဝဲန့ၣ်တမ့ၢ် task oriented အိၣ်, relationship oriented အိၣ်, ဒီးအဝဲ work oriented ဒ်ကစၢ်ယွၤတဲနၤအသိး, မၢနမၤအသိး, နမၤဟ့ၣ်ခွဲးယာ်နၤအသိးန့ၣ်လီၤ. အဝဲန့ၣ်ဘှီထီၣ်က့ၤတၢ်လုၢ်ဟံၣ်န့ၣ်လီၤ. အဝဲတၢ်ဂ့ၢ်မိၢ်ပှၢ်န့ၣ် effective leadership လီၤ. ခိၣ်နၢ်လၢအကဲဘျုးကဲဖှိၣ်လၢဝ့ၢ်ယရူၤၡလ့ၣ်ပူၤလၢစီၤအ့စြၤအဆၢကတီၢ်, effective leadership ခိၣ်နၢ်တနီၤနီၤန့ၣ် တကဲဘျုးကဲဖှိၣ်, ခိၣ်နၢ်တနီၤနီၤန့ၣ် ကဲထီၣ်တၢ်ဟးဂူာ်ဟးဂီၤ, ခိၣ်နၢ်တနီၤနီၤဒီး အဝဲကဲထီၣ်တၢ်ဆိၣ်ဂ့ၤဆိၣ်ဝါ effective leadership လၢစီၤအ့စြၤအဆၢကတီၢ်အံၤန့ၣ်လီၤ. အဝဲန့ၣ်တၢ်ဂ့ၢ်ခိၣ်သ့ၣ်အံၤန့ၣ်န့ၣ် အဝဲမ့ၢ် remnant ပှၤလၢအိၣ်လီၤတဲာ်စှၤဒံစှၤဂၤလၢအဟဲက့ၤဝဲဒၣ် လၢစီၤအ့စြၤအတၢ်ကဲခိၣ်ကဲနၢ်အဖီလာ်, ဒီးအဝဲအံၤန့ၣ် စီၤပၤအတၢ်ၡစတၢ်န့ၣ်န့ၣ် အဝဲဒၣ်ကွဲးလီၤဝဲဒၣ် တၢ်ပရၢလၢအခီပညီန့ၣ်န့ၣ် ပှၤကဟဲက့ၤဒီးသူၣ်ထီၣ်ဒီးဘူၣ်ထီၣ်ဘါထီၣ်က့ၤတၢ်, ဒီးတၢ်တ့တၢ်ဖျီသ့ၣ်တဖၣ် စီၤအံၣ်စီၤကီလၢတဘၣ်လီၢ်ဘၣ်စး, ဒီးတၢ်ဒဲးတူၢ်တၢ်ဒဲးဘးသ့ၣ်တဖၣ် အဝဲန့ၣ် ပှၤကပီၢ်ယၢ်လီၤက့ၤပှၤသးဒီးပှၤကမၤလိက့ၤတၢ်အိၣ်မူအဂီၢ်အံၤန့ၣ်လီၤ. လံာ်အ့စြၤအတၢ်တိာ်အီၤန့ၣ်န့ၣ် အဝဲန့ၣ်န့ၣ် မ့ၢ်တၢ်လၢအပာ်ဖျါထီၣ် selected history, selected history စရၣ် အဆၢကတီၢ်ဖိတကတီၢ်လၢအဝဲသ့ၣ်ဟဲက့ၤဒီးမၤတၢ်မနုၤလဲၣ်. Selected history လၢအဟဲက့ၤဒီးသူၣ်ထီၣ်ဘှီထီၣ်တၢ်အဆၢကတီၢ်အဝဲအံၤနီၤ. အခီပညီန့ၣ်ဒီး missionary ဆၢက့ၤအခါန့ၣ်ဒီး selected history လၢ indigenous အဝဲပှၤကညီဘျၢထံခဝ့ၡၢန့ၣ်န့ၣ် အဝဲန့ၣ်ကဲခိၣ်ကဲနၢ်က့ၤ အဝဲ selected history မ့တမ့ၢ်အဃိသတးန့ၣ် missionary ဟဲတုၤဆၢကတီၢ် အခဲအံၤန့ၣ်ဒီး ဖဲစီၤအ့စြၤဟဲက့ၤအကတီၢ် selected history လီၤ. အဝဲပာ်ဖျါထီၣ်ဝဲဒၣ် တၢ်ကီတၢ်ခဲသ့ၣ်တဖၣ်, တၢ်ကီတၢ်ခဲ အဝဲအံၤန့ၣ်ဒီး တၢ်မၤတံာ်တာ်သ့ၣ်တဖၣ် လၢထံလီၢ်ကီၢ်ပူၤ မ့ၢ်လၢတၢ်မၤတလဲၤထီၣ်လဲၤထီန့ၣ်လီၤ. အဝဲပာ်ဖျါထီၣ်ဝဲဒၣ် တၢ်ဂ့ၢ်လၢဘၣ်ဃးဒီး centrality of God လီၤ. အဝဲန့ၣ်တၢ်အဂ့ၢ်မိၢ်ပှၢ်အခိၣ်သ့ၣ် အခၢၣ်သးန့ၣ်မ့ၢ်ဒၣ်ယွၤလီၤ. ထံဂၤကီၢ်ဂၤ နဘၣ်ဃ့ၢ်မှံဟးဖျိး လဲၤအိၣ်လၢထံဂၤကီၢ်ဂၤ ဟဲက့ၤတဖုဘှီထီၣ်က့ၤ တကဲထီၣ် ဘၣ်ဆၣ်ကစၢ်ယွၤန့ၣ် မ့ၢ်တၢ်လၢအရ့ဒိၣ်ဝဲ the centrality of God's word in ministry န့ၣ် အဝဲလၢခံတခါန့ၣ် တၢ်ဂ့ၢ်ဝဲန့ၣ် အဲၣ်ဒိးပာ် ongoing တၢ်လၢကစၢ်ယွၤန့ၣ် ပၢနၤ ဒီးဆူညါတဆီဘၣ်တဆီ တဆီဘၣ်တဆီန့ၣ် ဆှၢနၤလီၤ. ယွၤအပှၤဃုထၢန့ၣ်န့ၣ် ကစၢ်ယွၤတပာ်တ့ၢ်အီၤ ဒီးအခီပညီန့ၣ် close down history ဘၣ်. ကစၢ်ယွၤကဆှၢအီၤတကတီၢ်တကတီၢ် ongoing history into the perfection လီၤ. ဆူတၢ်လၢတၢ်ပှဲၤအဂီၢ်အံၤန့ၣ်လီၤ. ဒီးအဝဲပာ်ဖျါထီၣ်ဝဲဒၣ် အဝဲန့ၣ် left hand of God ကစၢ်ယွၤန့ၣ်မၤတၢ်လၢအစုထွဲ, ဒီးအဝဲန့ၣ် ပလဲၤမၤလိတၢ်အခါဒ်ဒီး Professor န့ၣ် Glaser, Professor Glaser န့ၣ် အဝဲဒၣ် ဒုးအိၣ်ထီၣ်ပှၤလၢအသိၣ်လိတၢ်လၢ Fuller လၢအဘၣ်ဃးဒီး mission အယံာ်ကတၢၢ်န့ၣ် အဝဲ Professor Glaser လီၤ. ပာ်ဒိၣ်စ့လဲၣ် ပလဲၤပချုးန့ၢ်အီၤဒံး အဝဲသံကွၢ်နၤ question one sentence န့ၣ် အဝဲ one sentence န့ၣ် အိၣ်လွံၢ်ကျိယဲၢ်ကျိ အဝဲ question တခါ ပာ်ဒိၣ်စ့တဲဒၣ် တဲအ question န့ၣ် နဖးန့ၣ် နခိၣ်နူာ်ဆၢလီၤ. ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်န့ၣ် Professor Arthur Glaser န့ၣ်န့ၣ် အဝဲဒုးအိၣ်ထီၣ်ဝဲဒၣ် ခွါက့ၤတၢ်ကတိၤလၢ the left hand of God, right hand of God န့ၣ် ယွၤအတၢ်ဘၣ်သူၣ်ဘၣ်သး ယွၤအပှၤဃုထၢမၤတၢ် မ့မ့ၢ် the left hand of God အဂီၢ်န့ၣ်ဒီး အခီပညီန့ၣ်န့ၣ် ပှၤလၢအတမ့ၢ်ယွၤအပှၤဃုထၢသ့ၣ်တဖၣ် လၢလံာ်ဂ့ၤစှၤညါပူၤန့ၣ် ပာ်ဖျါထီၣ်တၢ်ဝဲန့ၣ်နီၤ အတၢ်ဆါစတၢ်န့ၣ် ဒ်သိးအဝဲဟ့ၣ်လီၤတၢ်ပျဲ ပဒိၣ်ပှၢ်ယဲန့ၣ် ဟ့ၣ်လီၤတၢ်ခွဲးတၢ်ယာ် ဒီးအဒ်န့ၣ်စ့ၢ်ကီးန့ၣ်လီၤ. ကဲ အဝဲအံၤန့ၣ်မ့ၢ်ဝဲဒၣ် တၢ်ဂ့ၢ်တနီၤလၢပကြၢးဆိကမိၣ်န့ၣ်လီၤ. ဒီးလၢ leadership lessons နီၤ ခိၣ်နၢ် တၢ်ကဲခိၣ်ကဲနၢ်အတၢ်မၤလိတၢတမံၤအံၤန့ၣ်န့ၣ် essential ingredients နီၤ တၢ်လၢအလီၢ်အိၣ်ဝဲသပှၢ်ကတၢၢ် လၢတၢ်ပာ်ဖှိၣ်မၤသကိးတၢ်အံၤအပူၤန့ၣ်န့ၣ် အဝဲအံၤန့ၣ်မ့ၢ်ဝဲဒၣ် credential, credential တၢ်သ့နာ်န့ၢ်အီၤ, တၢ်လၢစီၤအ့စြၤန့ၣ်န့ၣ် အဝဲဘၣ်တၢ် train အီၤ ဒ်ပှၤကွဲးလံာ်တဂၤအသိး ပှၤလုၢ်တၢ်အဒိၣ်တဂၤအသိး အဝဲ credential, credibility ပှၤတၢ်နာ်န့ၢ်အီၤ အခီနကဲခိၣ်ကဲနၢ် essential တၢ်လၢအလီၢ်အိၣ်ဝဲသပှၢ်တၢၢ် ပှၤကဘၣ်သ့နာ်န့ၢ်နၤ, ပှၤကအးလီၤနၤ တၢ်ဖံးတၢ်မၤ ပှၤကမၢနၤ နကဘၣ်ဟဲက့ၤမၤတၢ်, ဒီးအဝဲန့ၣ် credential, educated, well educated and well trained, ဒီးလၢခံတခါတဲဒၣ် motivated, motivate people နကဘၣ်သ့ အခီပညီန့ၣ် မၤဆူၣ်ထီၣ်ပှၤဂီၢ်မုၢ်အသး networking power အခီပညီန့ၣ် ကဟဲက့ၤဒီးကွဲက့ၤဝဲ ဒီးပှၤသ့ၣ်တဖၣ်န့ၣ် ဒီးတၢ်ခဲလၢာ်အဖီခိၣ်ဒ်ဒီးမ့ၢ်ဒၣ် ကစၢ်ယွၤအတၢ်အိၣ်ဒီးပှၤလီၤ. မ့ၢ်ပှၤလၢဘၣ်တၢ် train အီၤလၢ priestly order and scribes အဝဲမ့ၢ်ပှၤကွဲးလံာ်, ဒီးအဝဲမ့ၢ်ပှၤလၢ well trained, educated, ဒီးအဝဲမ့ၢ်ပှၤလၢအခီပညီန့ၣ်န့ၣ် သ့ motivated, သ့ကရၢကရိ networking တၢ်ဝဲစ့ၢ်န့ၣ်မ့ၢ်ဝဲဒၣ် essential တၢ်လၢအလီၢ်အိၣ်ဝဲသပှၢ်ကတၢၢ်ဒီးအဒိၣ်ကတၢၢ်ဒ်ဒီး အဝဲမ့ၢ်ဒၣ် the presence of God လီၤ. ယွၤအတၢ်အိၣ်ဒီးပှၤလီၤ. The hand of the Lord was upon him. ယွၤအစုန့ၣ်အိၣ်လၢအလိၤလီၤန့ၣ် အဝဲဘၣ်တၢ်ယၢၤထီၣ်ဃုဘျီ, ယွၤအစု, ယွၤအတၢ်ဆိၣ်ဂ့ၤဆိၣ်ဝါ, ယွၤအစိကမီၤ, ယွၤအဂံၢ်ဘါန့ၣ်အိၣ်ဝဲဒၣ်လၢအဝဲအလိၤလီၤ. အဝဲန့ၣ်မ့ၢ်ဝဲဒၣ် အခီပညီန့ၣ်န့ၣ် leadership lesson 1 လီၤ. Leadership lesson 2 အံၤန့ၣ်န့ၣ် အဝဲမ့ၢ်ဝဲဒၣ် focusing လီၤ. Focusing တၢ်လၢနမၤတၢ်တခါန့ၣ် နဘၣ် အခီပညီန့ၣ် focus အီၤ, အခီပညီနဘၣ်ဖှိၣ်ထီၣ်နသး, အးလီၤနတၢ်အဆိကမိၣ်ဆိကမး နတၢ်ထံၣ် ဒီးနတၢ်ပညိၣ် နတၢ်ဂံၢ်တၢ်ဘါ နဆၢနကတီၢ် ခဲလၢာ်ခဲဆ့လၢတၢ်လၢနမၤအီၤန့ၣ်လီၤ. အဝဲန့ၣ်န့ၣ် အဝဲန့ၣ်မ့ၢ်ဝဲဒၣ် focusing လီၤ. Strategic formation အအိၣ်ဒီးအခီပညီတၢ်ကူၣ်သ့ လၢနက focus တၢ်လၢနမၤအီၤအဖီခိၣ်အံၤ အဝဲန့ၣ်မ့ၢ်တၢ်လၢအရ့ဒိၣ်ဝဲဒၣ်အံၤန့ၣ်လီၤ. အဝဲန့ၣ်န့ၣ် စီၤပီလူးစ့ၢ်ကီးန့ၣ် အဝဲတဲဘၣ်ဝဲဒၣ်စီၤတံၤမသ့း, ကျဲးစၢးကဲထီၣ်ပှၤဘၣ်ယွၤအသး, အဝဲနကဘၣ်ကျဲးစၢးသပှၢ်ပှၢ်လီၤ. ပှၤမၤတၢ်ဖိလၢအမဲာ်ဆှးအလီၢ်တအိၣ်ဘၣ်, ပှၤနီၤဖး တၢ်မ့ၢ်တၢ်တီအဆၢတီတီလိၤလိၤ အဝဲန focus ဝဲန့ၣ်န့ၣ် နတဘၣ်ဟါမၢ်အီၤနီၤ. အဝဲစီၤပီလူးဒ်ဒီးတဲဝဲဒ်န့ၣ်အသိးန့ၣ်လီၤ. ကဲ leadership lesson သၢခါတခါန့ၣ်မ့ၢ်ဝဲဒၣ် destiny လီၤ. Destiny အံၤန့ၣ်န့ၣ် အခီပညီ နတၢ်ပညိၣ်ကွၢ်စိ, ဒီးဒ်နတၢ်ပညိၣ်ကွၢ်စိအသိးန့ၣ်ဒီး နကဘၣ်လဲၤတၢ်လီၤ. အခီပညီန့ၣ်န့ၣ် နစးထီၣ်တၢ်န့ၣ် အခီပညီန့ၣ် တမ့ၢ်တၢ်လၢအရ့ဒိၣ်, အရ့ဒိၣ်န့ၣ် တၢ်လၢနကလဲၤတုၤအိၣ်အီၤအလီၢ်. ဖဲလီၤလံာ်စီဆှံကၠိန့ၣ်န့ၣ် ပတၢ်ကူၣ်ဘၣ်ကူၣ်သ့အတွးတအိၣ်, နလဲၤမၤလိတၢ်ဝဲ နကသ့ထီၣ်က့ၤ ကစၢ်ယွၤအကလုၢ်ကထါ တၢ်မၤလိမၤဒိး နကျဲးစၢးတၢ်အဝဲစၢ န focus အီၤန့ၣ်အရ့ဒိၣ်, ဒီးဒ်န focus နစးထီၣ်န့ၣ် ကဘၣ်သ့ၣ်သ့ၣ်ကမ့ၢ်ဒၣ်လၢတၢ်အခီၣ်ထံးလၢ negative လၢ minus လီၤ. နလဲၤလၢထံဂၤကီၢ်ဂၤ နလဲၤမၤလိတၢ် နကျိၣ်နစ့တအိၣ်, နကတိၤကလီလီၤ, အခီပညီတမ့ၢ်တၢ်လၢ နဖးလံာ်ဖးလဲၢ် တမ့ၢ်တၢ်လၢအအါထဲန့ၣ်, ဘၣ်ဆၣ်န focus အီၤန့ၣ်န့ၣ် ကဘၣ်မ့ၢ်တၢ်လၢ နကမၤဒိၣ်ထီၣ်မၤအါထီၣ် ဒီးတဆီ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  ဒ်နတၢ်တိာ်အခဲအံၤန့ၣ်န့ၣ် ပ focus အီၤန့ၣ်န့ၣ် လံာ်စီဆှံဒီတဘ့ၣ်ညါန့ၣ် ပကကွဲးက့ၤအီၤ ပကမၤလိက့ၤအီၤ ခွ့စၢၣ်အဖိလံၤခဲလၢာ်ခဲဆ့န့ၣ်န့ၣ် အခီပညီန့ၣ် ကအဲၣ်ဖးက့ၤလံာ်စီဆှံ ကမၤလိက့ၤ ကန့ၢ်ဂံၢ်န့ၢ်ဘါ ကန့ၢ်ဘၣ်တၢ်ကူၣ်သ့ တၢ်သးဆး တၢ်အိၣ်မူအတၢ်ဆိၣ်ဂ့ၤဆိၣ်ဝါ လၢယွၤအကလုၢ်ကထါအတၢ်မ့ၢ်တၢ် that is the focus လီၤ. ပှၤတကလုာ်န့ၣ်န့ၣ် မ့ၢ်ဖှိၣ်ထီၣ်အသးလၢ ယွၤအကလုၢ်ကထါအတၢ်မ့ၢ်တၢ်တီ အစိကမီၤအတၢ်ဆိၣ်ဂ့ၤဆိၣ်ဝါန့ၣ် တၢ်ခဲလၢာ်န့ၣ်န့ၣ် အိၣ်ဒၣ်လၢဒၣ် ပှၤတကလုာ်အဖီလာ်လီၤ. အဃိသတးန့ၣ်န့ၣ်ဒီး ပ focus န့ၣ် ကဘၣ်မ့ၢ်လၢပကမၤလၤမၤကပီၤကစၢ်ယွၤဒ်န့ၣ်အသိးန့ၣ်လီၤ. ဒီးအဝဲ the destiny, the focus ဒီးလၢခံခါန့ၣ်န့ၣ် တၢ်မၤလိလွံၢ်ခါတခါန့ၣ် အဝဲတဲ person of prayer တၢ်လၢ စီၤအ့စတြၤန့ၣ် အဝဲမ့ၢ်ပှၤတဂၤလၢ အိၣ်ဒီးတၢ်ထုကဖၣ်လီၤ. ဒီးအဆၢဒိၣ် 8 အဆၢဖိ 12 န့ၣ် စံးဝဲဒၣ်လၢ အဆၢဒိၣ် 8 အဆၢဖိ 21 န့ၣ် ယကိးထီၣ်တၢ်ဒုၣ်တၢ်အီၣ် ဒီးအဝဲဒၣ်တၢ်ဒုၣ်တၢ်အီၣ်န့ၣ် အဝဲကိးထီၣ်ဝဲ တဘျီဘၣ်တဘျီ တဘျီဘၣ်တဘျီ, ယကိးထီၣ်တၢ်ဒုၣ်တၢ်အီၣ် ဖဲထံမိၢ်ပှၢ်အနံၤ, ဒီးပဆီၣ်လီၤပသးလၢယွၤအမဲာ်ညါ ဒ်သိးပဃုကျဲအလိၤ, တဘိလၢအီၤလၢပဂီၢ် ဒီးလၢပဖိဒံဖိသၣ်အဂီၢ် ဒီးလၢပတၢ်ဖိတၢ်လံၤခဲလၢာ်အဂီၢ်လီၤ. အဆၢဒိၣ် 8 အဆၢဖိ 21 အဆၢဖိ 21, 23 ပဒုၣ်တၢ်အီၣ်ဒီးပဃ့ကညးကစၢ်ယွၤလီၤ. အဆၢဒိၣ် 9 အဆၢဖိ 6 ပလၢ 15 အဝဲဒ်ဒီး အဆၢဖိ 6 ပလၢ, ယကျ့ထီၣ်ယမဲာ်ဆူနအိၣ် ယမ့ၢ်ဆှးယပၢ်မ့ၢ်ဆှးအဂ့ၢ်ဒ်အံၤ, ပတၢ်အၢတၢ်သီအိၣ်ဝဲလၢပခိၣ်ဖီခိၣ် ဒီးပတၢ်ကမၣ်ထီၣ်ဝဲဆူမူခိၣ်လီၤ. ဒီးအဝဲဒၣ်ဃ့ကညးကစၢ်ယွၤဒုၣ်တၢ်အီၣ်တၢ်အီဒ်အသိးန့ၣ်လီၤ. အဆၢဒိၣ် 10 အဆၢဖိ 1 ဒီးတုၤစီၤအ့စတြၤဘါထုကဖၣ်တၢ်, ဒီးတဲလီၤကျဲၤလီၤတၢ်, ဒီးဟီၣ်ဝဲ, ဒီးတီၤလီၤကဒံကလိာ်လၢယွၤအဟံၣ်မဲာ်ညါ, ပှၤပိာ်ခွါဒီးပှၤပိာ်မုၣ် ဖိဒံဖိသၣ်ဒီးတၢ်အိၣ်ဖှိၣ်ဖးဒိၣ် တၢ်အိၣ်ဖှိၣ်ရိဖှိၣ်စုအိၣ်လၢအံၣ်စရ့လးအကျါလီၤ. အဂ့ၢ်ဒ်အံၤ, ပှၤဟီၣ်ဝဲနးနးကလဲာ်လီၤ. အဃိသတးန့ၣ် ဘါထုကဖၣ်တၢ် အိၣ်ဒီးတၢ်သူၣ်ကၢ်သးလီၤ, တၢ်ပီၢ်ယၢ်လီၤက့ၤ, တၢ်ထံၣ်လီၤက့ၤ, တၢ်ဂံၢ်စၢ်ဘါစၢ် အဝဲအံၤန့ၣ်န့ၣ် leadership lesson လွံၢ်ခါတခါလီၤ. ဒီး leadership lesson ယဲၢ်ခါတခါ leadership selection လီၤ. အဝဲ စီၤအ့စတြၤန့ၣ် အဝဲဃုထၢဝဲဒၣ် ဒ်သိးပှၤလၢအကမၤသကိးတၢ်ဒီးအီၤ, Ezra influenced other leaders to walk with him. အဝဲဒၣ်ဒိးဘၢပှၤဂၤသ့ၣ်တဖၣ် ဒ်သိးဒီးကမၤသကိးတၢ်ဒီးအီၤလီၤ. He recruited some seven အဆၢဒိၣ် 7 အဆၢဖိ 7, 28 အဆၢဒိၣ် 8 ယဲန့ၣ် အဝဲအံၤန့ၣ်န့ၣ် ပဘၣ်သ့ အခီပညီ select ဃုထၢပှၤလၢအကမၤသကိးတၢ်ဒီးပှၤ လၢတၢ်ဖံးတၢ်မၤအဂီၢ်အံၤန့ၣ်လီၤ. ဒီး leadership lesson ဃုခါတခါန့ၣ် မ့ၢ်ဝဲဒၣ် renewal, correction အခီပညီန့ၣ် နကဘၣ်သီထီၣ်က့ၤ ဒီးတၢ်လၢအတလိၤဆၢန့ၣ် နကဘၣ်မၤလိက့ၤဒီး နတၢ်အိၣ်မူန့ၣ် ကဘၣ်သီထီၣ်က့ၤဝဲဒၣ်အံၤန့ၣ်လီၤ. အဝဲကိးဒၣ်လၢ renewal, correction အဃိသတးန့ၣ်ဒီး တၢ်လၢအကမူၤအကမၣ်ယဲန့ၣ် နကဘၣ်မၤလိမၤဘၣ်က့ၤ ဒီးနကဘၣ်မၤသီထီၣ်က့ၤနသး လၢကစၢ်ယွၤ getting back to God's guideline အဝဲ correction န့ၣ် က့ၤဆူကစၢ်ယွၤ, ကစၢ်ယွၤဒ်ကစၢ်ယွၤအကလုၢ်ကထါ အတၢ်သိၣ်တၢ်သီနဲၣ်လိနၤအသိးန့ၣ်န့ၣ် နကမၤက့ၤအဂီၢ်န့ၣ်လီၤ. ဒီးတၢ်မၤလိနွံခါတခါန့ၣ် leadership lesson နွံခါတခါန့ၣ် ministry structure insight, ministry structure insight စ့ၢ် တၢ်မၤတခါန့ၣ် နကမၤတခါတခါ တကတီၢ်တကတီၢ် ဒ်နသူၣ်ထီၣ်ဘှီထီၣ်တၢ်အ structure, first floor န့ၣ် နကမၤမနုၤလဲၣ်, ဃီန့ၣ် နကပာ်တၢ်ဟဲနုာ်လီၤ, ပာ်တၢ်လီၢ်ဆံန့ၣ်အိၣ်ဆူလဲၣ်, အဝဲန structure, first floor, second floor, ဒီးနဟံၣ်နဃီန့ၣ် guest room အိၣ်ဖဲလဲၣ်, kitchen အိၣ်ဖဲလဲၣ်, bedroom အိၣ်ဖဲလဲၣ်, ဒီးအခီပညီန့ၣ် တမှံၤယဲကအိၣ်ဖဲလဲၣ်, အဝဲခဲလၢာ်ခဲဆ့န့ၣ် အဝဲယဲန့ၣ် ပကိးလၢ structure ပကဘၣ်အိၣ်ဒီး structure insight ပကထံၣ်ဝဲဒၣ်. အဃိသတးန့ၣ် ယတဲလၢတၢ်အိၣ်ဖှိၣ်န့ၣ်န့ၣ် အခီပညီန့ၣ်န့ၣ် ဖိဒံဖိသၣ်အကတီၢ်, တၢ်ဒိးစူၢ်ဒိးဘျၢအကတီၢ်, ဖိဒံဖိသၣ်န့ၣ် growing believer, တၢ်ဒိးစူၢ်ဒိးဘျၢအကတီၢ်န့ၣ် baptized believer, တုၤနဒိးဘျၢထံန့ၣ်န့ၣ် အခီပညီ နကဘၣ်သ့ၣ်ညါက့ၤတၢ်ဂ့ၤ တၢ်မ့ၢ်တၢ်တီခဲလၢာ်ခဲ mature believer, mature meaning serving believer, sharing အဝဲန့ၣ်ယအဲၣ်ဒိးပာ်လီၤ structure အခီပညီန့ၣ်န့ၣ် believing structure ဒီးတၢ်အိၣ်ဖှိၣ်ညါပူၤ growing believers, ဝံၤဒီးန့ၣ် baptized believers, growing န့ၣ် baptized, baptize န့ၣ် သ့ၣ်ညါတၢ်ဂ့ၤတၢ်အၢ မူခိၣ်ဟီၣ်ခိၣ် တၢ်မ့ၢ်တၢ်တီလံာ်စီဆှံ နကအဲၣ်အီၤ နကဒိးန့ၢ်သူၣ်သီ, ဝံၤဒီးန့ၣ် ပတဲလၢ mature, mature န့ၣ် ကသ့ဟ့ၣ်လီၤအသး, ကသ့တူၢ်ဆါအသး ခီၣ်ဆါအသး, အဝဲန့ၣ်ကကဲလီၤ mature believer ဒီးလၢခံန့ၣ် ပတဲလၢ serving believer နမ့ၢ် mature န့ၣ် န serve တၢ်ပျီၣ်လီၤ. နမ့ၢ်တ mature န့ၣ် န serve တၢ်တပျီၣ် ဒီးလၢခံ ယဆီတဆီန့ၣ် အဝဲ sharing believer မၤတၢ်သးခုကစီၣ် အဝဲအံၤန့ၣ်န့ၣ် structure လၢအိၣ်လၢယပူၤန့ၣ်နီၤ, အခီပညီန့ၣ် ဒ်သိး mission အိၣ်လၢ sharing believer ညါပူၤ ဒ်န့ၣ်စ့ၢ်နီၤ, training တၢ်အိၣ်န့ၣ် ကအိၣ်ဝဲဒၣ်လၢ mature believer ညါပူၤ ပှၤတဂၤန့ၣ် ဒ်သိးကတၢၢ်နက train အီၤနီၤ, အဝဲဒ်န့ၣ်စ့ၢ်န့ၣ်နီၤ, အဃိသတးနဘၣ်အိၣ်ဒီး structure insight နကဘှီထီၣ်တၢ်မနုၤ တၢ်မနုၤ တၢ်မနုၤ နကလဲၤလၢမတၤအစိကမီၤ, နကဒိးန့ၢ်ဘၣ်တၢ်ခွဲးတၢ်ယာ်ဒ်လဲၣ် မတၤကဲ နကပိာ်ထွဲထီၣ်ဆံးဒီးမၤသကိးတၢ်လဲၣ် အဝဲစ့ၢ်န့ၣ်နီၤ. ဒီးခွံခါတခါန့ၣ် barriers, enhancements နီၤ, အခီပညီ နကဘၣ်သ့ၣ်ညါ တၢ်လၢအမၤတံာ်တာ်နၤ, တၢ်လၢအကမၤဒိၣ်ထီၣ်နၤ, တၢ်လၢအကမၤတံာ်တာ်နၤ ဆၢန့ၣ် မုၣ်ကီၤလံၢ် တၢ်ဖံးတၢ်မၤ တၢ်သူၣ်ဟးဂီၤသးဟးဂီၤနီၤ, အခီပညီ တၢ်တဃူတဖိးကဲန့ၣ် အဝဲ barrier, enhancement န့ၣ်န့ၣ် နကမၤသကိးတၢ်လၢတၢ်အဲၣ်တၢ်ကွံတၢ်ဃူတၢ်ဖိး, ဒီးနကဖးလံာ်စီဆှံ, ဒီးနကဘူၣ်ထီၣ်ဘါထီၣ်ကစၢ်ယွၤ, နကဒိကမၤတၢ်လၢတၢ်ဟ့ၣ်လီၤအသး အဝဲဆၢနကဘၣ်သ့ၣ်ညါန့ၣ်နီၤ. ဖဲအံၤဒ်ဒီးအဝဲတဲဒၣ်လၢ pride နီၤ, sex န့ၣ်န့ၣ် အဝဲဆၢန့ၣ်မ့ၢ်ဝဲဒၣ် barriers လီၤ. Enhancement န့ၣ်န့ၣ် learning လီၤ. နကဘၣ်မၤလိတၢ်လီၤ. ဒီးလၢခံကတၢၢ်န့ၣ်န့ၣ် အဝဲတဲဒၣ်လၢ left hand of God leadership lesson အခါ 10 left hand of God တဘျီတခီၣ်န့ၣ်န့ၣ် ပှၤလၢတစူၢ်က့ၤနာ်က့ၤတၢ်ဆၢန့ၣ် တဘျီတခီၣ်န့ၣ် ပပာ်လၢအချၢဒီး ပပာ်ကမၣ်အီၤသ့ၣ်တဖၣ်အိၣ်ဝဲဒၣ်န့ၣ်နီၤ. ဘၣ်ဆၣ်က့န့ၣ်ဒီး ကစၢ်ယွၤအတၢ်ဆိၣ်ဂ့ၤဆိၣ်ဝါန့ၣ် ဟဲဝဲဒၣ်လၢ left hand of God အဝဲတမ့ၢ် not his own people နီၤ, စီၤပၤဖၤရိၤ နဘူၤခၣ်နံစၢ်, စီၤပၤဒၤရယၤဝ့ၤဒီးစီၤပၤကိရံၣ်ဆၢန့ၣ်နီၤ, အဝဲဆၢန့ၣ်န့ၣ်မ့ၢ်ပှၤ left hand of God လၢကစၢ်ယွၤသူအီၤ လၢယွၤအဘီအမုၢ်တၢ်ဖံးတၢ်မၤ လၢပှၤကလုာ်ကဒိၣ်ထီၣ်ထီထီၣ်ဒီးအတၢ်အိၣ်မူကဘၣ်ဆိၣ်ဂ့ၤဆိၣ်ဝါအဂီၢ်စ့ၢ်ကီးန့ၣ်လီၤ. အခဲအံၤတၢ်ကီတၢ်ခဲတၢ်တံာ်မုၢ်တံာ်တာ်ယဲန့ၣ်န့ၣ် ဘၣ်သ့ၣ်ညါလၢ left hand of God မၤတၢ်ဒ်သိးပဂံၢ်ပဘါပသးအတၢ်ဂံၢ်တၢ်ဘါကဆူၣ်ဒီး ပကဃၣ်လိာ်က့ၤပသး ပဒိးန့ၢ်ဘၣ်က့ၤသူၣ်သီသးသီ တၢ်ဂံၢ်တၢ်ဘါတၢ်ဆိၣ်ဂ့ၤဆိၣ်ဝါလၢကစၢ်ယွၤန့ၣ်လီၤ. ဃ့ယွၤတၢ်ဆိၣ်ဂ့ၤ စီဆှံသ့တၢ်လၢာ်ပၢ်ယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. ခီဖျိပမၤလိ လံာ်အ့စြၤ ဒီးစီၤအ့စြၤတၢ်ကဲခိၣ်ကဲနၢ်ဒီး ပသုတသးဟးဂီၤလၢတၢ်ကီတၢ်ခဲတၢ်တံာ်မုၢ်တံာ်တာ်အပူၤတဂ့ၤဒီး ယွၤစုန့ၣ်အိၣ်ဝဲဒၣ်ပလိၤ, ယွၤအကလုၢ်ကထါန့ၣ် ကအိၣ်ဝဲဒၣ်လၢပထးခိၣ်, တၢ်မၤသကိးတၢ် တၢ်ဃူတၢ်ဖိးတၢ်ကအိၣ်လၢပသးကံၢ်ပူၤဒီး ယွၤအတၢ်ဆိၣ်ဂ့ၤဆိၣ်ဝါကလီၤဘၣ်ပှၤကိးဒံကိးနီၢ်ဂၤသ့. မၤစၢၤဆိၣ်ဂ့ၤဝဲလၢခရံာ်စၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်.